အိၣ်ဆူၣ်လၢ်ကီတဂၢၢ်လီၤ တၢ်ကုၢ်ကုၢ် channel ခ့ပှၤ ပှၤဒိကနၣ်တၢ်ဖိ ပှၤကွၢ်ဒိးတၢ်ဖိသ့ၣ်ကိးဂၤဒဲး တူၢ်လိာ်သးဒီးယၤတၢ်ကုၢ်ကုၢ် ယတၢ်ဂီၤမူ EP တ EP န့ၣ် ယသးအိၣ်ပာ်ဖျါထီၣ် ဒုးသ့ၣ်ညါဒုးနၢ်ဟူန့ၢ်နသုတၢ်ထီၣ်တမံၤ တၢ်လၢယကပာ်ဖျါထီၣ် လၢကဒုးသ့ၣ်ညါကဒုးနၢ်ဟူန့ၢ်နသုအခါအံၤန့ၣ် လၢအလီၤဆီလီၤလးဒီး အတအိၣ်နီတမံၤမံၤဘၣ်. ဒ်သိးလၢယတဂၤတၢ်ကွၢ်ကၠိဖျါတၢ်ထံၣ်ကၠိအသိးန့ၣ် နသုကွၢ်ကၠိပျၢ်ယခံဒီးနီၤ နသုကထံၣ်ကၠိဒ်သိးလၢယထံၣ်ကၠိန့ၣ်စ့ၢ်ကီးဧါ. တၢ်လၢယကွၢ်ကၠိ တၢ်လၢယထံၣ်ကၠိတမံၤဃီန့ၣ် အဝဲဖျါဘၣ်ယၤဒ် ခ့ပှၤပှၤဒိကနၣ်တၢ်ဖိသ့ၣ်ကိးဂၤဒဲး တၢ်လၢပပှၤကညီတဒူၣ်အံၤန့ၣ် မ့ၢ်ပအဲၣ်ဒိးအိၣ်မူဒီးတၢ်ဒုးတၢ်ယၤဒ်န့ၣ်အဃိ မ့ၢ်ပကညီတဒူၣ်အံၤန့ၣ် ပအဲၣ်ဒိးဖီၣ်ကျိဖီၣ်ဝၣ် ပအဲၣ်ဒိးဒုးတၢ်ယၤတၢ် ပလိၣ်ဘၣ်တၢ်ဒုးတၢ်ယၤသ့ၣ်မတၤတဖၣ်န့ၣ်အဃိ ပမ့ၢ်ကွၢ်ထံကွၢ်ဆးလီၤကဒါတၢ်လၢပကညီအဟဲကဲထီၣ်သးခီၣ်ထံးခီၣ်ဘိန့ၣ် အဝဲဟဲကျဲကဒါလၢမိၢ်ခိရံယါ လၢမိၢ်ခိရံယါဖီခိၣ်သ့ၣ်မတၤ ဟဲလီၤတဆီဝံၤတဆီလၢတရူးကီၢ်မတၤဒ်လဲၣ်သ့ၣ်မတၤတဖၣ်န့ၣ် ဘၣ်မနုၤအဃိလၢပကညီန့ၣ် အဝဲကဘၣ်သုးပလဲၢ်သးတတီၤဝံၤတတီၤန့ၣ်လဲၣ်. တၢ်လၢပကညီအသုးပလဲၢ်သးတတီၤဝံၤတတီၤန့ၣ် ဟဲခီဖျိသးလၢပကညီန့ၣ် အဝဲတအဲၣ်ဒိးအိၣ်မူဘၣ်သးဒီးတၢ်ဒုးတၢ်ယၤဘၣ်, တအဲၣ်ဒိးအိၣ်မူဘၣ်သးလၢတၢ်မၤနၢၤမၤဃၣ်သးအကျါဘၣ်အဃိ ပကညီန့ၣ် အဝဲသုးပလဲၢ်သးတတီၤဝံၤတတီၤ. တၢ်လၢပကညီန့ၣ် တအဲၣ်ဒိးအိၣ်မူဘၣ်သးဒီးတၢ်ဒုးတၢ်ယၤဘၣ်, ပကညီန့ၣ် တလိၣ်ဘၣ်ဝဲဒၣ်တၢ်ဒုးတၢ်ယၤဘၣ်. ဘၣ်မနုၤအဃိလၢပကညီအခဲအံၤသ့ၣ်မတၤတဖၣ်န့ၣ် အကဘၣ်ဖီၣ်ကျိဖီၣ်ဝၣ်လဲၣ်. မ့မ့ၢ်လၢယတဂၤတၢ်ထံၣ်ကၠိလၢယတဂၤတၢ်ကွၢ်ကၠိဖျါန့ၣ်ဒီး တၢ်လၢပကညီအံၤဒီး အသုအဲၣ်ဒိးအိၣ်မူဘၣ်သးဝဲဒၣ်ဒီးတၢ်ဒုးတၢ်ယၤန့ၣ်လီၤ. တၢ်လၢပကညီဖီၣ်ကျိဖီၣ်ဝၣ်အခဲအံၤသ့ၣ်မတၤတဖၣ်န့ၣ် ပကထံၣ်ကၠိဝဲဒၣ်လီၤ. ပှၤကညီသ့ၣ်မတၤတဖၣ်န့ၣ် အသုအဲၣ်ဒိးအိၣ်မူဘၣ်သးဝဲဒၣ်လၢတၢ်ဒုးတၢ်ယၤအကျါ. မ့မ့ၢ်လၢပှၤကညီလၢအဟ့ၣ်လီၤတ့ၢ်အသးသမူလၢတၢ်ဒုးတၢ်ယၤအပူၤသ့ၣ်မတၤတဖၣ်န့ၣ်ဒီး ပခိၣ်ပနၢ်သ့ၣ်မတၤတဖၣ်န့ၣ် အသုဖီၣ်ကျိဖီၣ်ဝၣ်န့ၣ် အသုမုၢ်လၢ်ဝဲဒၣ်လၢ အဖိအလံၤစၢၤသွဲၣ်သီဟဲလ့ခံတစိၤန့ၣ် အလီၢ်အကျဲကအိၣ် အဂီၢ်ကအိၣ်အဃိန့ၣ်ဒီး အသုဂဲၤလိာ်ဝဲဒၣ်အသုဖီၣ်ထီၣ်ကျိဖီၣ်ထီၣ်ဝၣ်. မ့မ့ၢ်လၢပှၤကညီလၢပချုးန့ၢ်ဒံး ပှၤကဲခိၣ်ကဲနၢ်အခဲအံၤသ့ၣ်မတၤတဖၣ်န့ၣ် ပှၤတကျါအံၤန့ၣ် ပှၤအဲၣ်ဒိးအိၣ်မူဘၣ်သးဝဲဒၣ်ဒီးတၢ်ဒုးတၢ်ယၤ. ဘၣ်မနုၤအဃိယကဘၣ်တဲဝဲဒၣ်ဒ်န့ၣ်လဲၣ်. အသုမ့ၢ်တအဲၣ်ဒိးအိၣ်မူဘၣ်သးဝဲဒၣ်ဒီးတၢ်ဒုးတၢ်ယၤဘၣ်န့ၣ် ဘၣ်မနုၤအဃိတၢ်ဖံးတၢ်မၤသ့ၣ်မတၤတခါအံၤန့ၣ် အသုတမၤဝံၤမၤကဲက့ၤဝဲဒၣ်ဘၣ်လဲၣ်. ဒ်သိးလၢတၢ်ဖံးတၢ်မၤသ့ၣ်မတၤတဖၣ်အံၤန့ၣ် အကဝံၤကကဲန့ၣ် အသုကဘၣ်ဖံးကဘၣ်မၤဝဲဒၣ်ဒ်လဲၣ်. ဒီးကျဲအိၣ်ဝဲဒၣ်တဘိလၢ ပကဘၣ်ဖှိၣ် ပကဘၣ်တ့ထီၣ် ပကဘၣ်ကဲဝဲဒၣ်တၢ်တမံၤဃီတခါဃီန့ၣ်လီၤ. ဒီးဘၣ်မနုၤအဃိလၢအသုတပာ်ဖှိၣ်ပာ်တ့ထီၣ်သးဘၣ်လဲၣ်. အသုမ့ၢ်ပာ်ဖှိၣ်ပာ်တ့ထီၣ်သးန့ၣ်သ့ အသုကဘၣ်မၤတၢ်လၢထံကီၢ်ဒီးပှၤကလုာ်အဂီၢ်. အသုမ့ၢ်မၤတၢ်လၢထံကီၢ်ဒီးပှၤကလုာ်အဂီၢ်န့ၣ် တၢ်ဖံးတၢ်မၤသ့ၣ်မတၤတဖၣ်န့ၣ် မ့ၢ်ဝံၤဘျီန့ၣ်ဒီး ဒီးတၢ်ဒုးတၢ်ယၤလၢအသုကျါန့ၣ်တအိၣ်လၢၤဘၣ်. တၢ်ဒုးတၢ်ယၤမ့ၢ်တအိၣ်လၢၤဘၣ်ဘျီန့ၣ်န့ၣ် အသုကအဲၣ်ဒိးအိၣ်မူဘၣ်သးဝဲဒၣ်လၢတၢ်ဒုးတၢ်ယၤကျါဒ်သိးလၢညါအပူၤကွံာ်န့ၣ်ဒီး အသုအိၣ်မူဘၣ်ဝဲဒၣ်တသ့လၢၤဘၣ်. အဃိန့ၣ် ဒ်သိးလၢအသုမ့ၢ်အိၣ်မူဝဲဒၣ်ကကါအံၤန့ၣ်ဒီး အသုအီၣ်ဘၣ်ဝဲဒၣ်ခံတီၤ တၢတတီၤန့ၣ်ဒီး အသုအီၣ်မ့ၢ်တအိၣ်ဘၣ် အီမ့ၢ်တအိၣ်ဘၣ်ဒီး လဲၤဟံးအီၣ်ဝဲဒၣ်လၢပြးယီၢ်အအိၣ်န့ၣ် ပြးယီၢ်န့ၣ်ဟ့ၣ်ဒုးအီၣ်အသု, ပြးယီၢ်ဟ့ၣ်ဒုးအီၣ်အသုဝဲ အသုကဘၣ်ကဲန့ၢ်ဝဲဒၣ်ပြးယီၢ်ထွံၣ်ပြးယီၢ်ထိးဒီး ပြးယီၢ်မ့ၢ်ဟဲလၢအသုကျဲန့ၣ် အသုကဘၣ်အိၣ်ခိးန့ၢ်ဝဲဒၣ်ပြးယီၢ်တၢ်ဘံၣ်တၢ်ဘၢ, အသုကဘၣ်ခွဲးပျီန့ၢ်ဝဲဒၣ်ပြးယီၢ်အကျဲသ့ၣ်မတၤတဖၣ်န့ၣ် ခံထံၣ်တထံၣ်န့ၣ်ဒီး အသုမ့ၢ်ဟဲက့ၤကဒါလၢပှၤကညီဖိအကျါသ့ၣ်မတၤတဖၣ်န့ၣ်ဒီး အသုအီၣ်ဘၣ်ကဒါဝဲဒၣ်ဒီး အသုဟးမၤပျံၤမၤဖုးပှၤကညီဖိသ့ၣ်မတၤတဖၣ်န့ၣ် ထံဖိကီၢ်ဖိကမျၢၢ်ဖိသ့ၣ်မတၤတကျါန့ၣ် ဟးမၤကီမၤခဲမၤအၢမၤသီဘၣ်ကိးနီၢ်နီၢ်ဒီး ပှၤမ့ၢ်တဲဆါအသုဒီး မၤသံလူၤက့ၤဝဲဒၣ်န့ၣ် အသုအီၣ်ဘၣ်ဝဲဒၣ်ခံတီၤ. မ့မ့ၢ်ဒ်သိးလၢအသုမ့ၢ်ပာ်ဖှိၣ်ထီၣ်သး အသုမ့ၢ်မၤတၢ်လၢထံကီၢ်ဒီးပှၤကလုာ်အဂီၢ် အသုမ့ၢ်ဒိးန့ၢ်က့ၤတၢ်ပၢလီၤနီၢ်ကစၢ်သး တၢ်နဲသိးတုၤသိး အိၣ်ဒီးတၢ်ခွဲးတၢ်ယာ်ဒီး တၢ်သ့ၣ်မတၤတဖၣ်န့ၣ် အသုကဟးဃုအီၣ်ဃုအီဝဲဒၣ် ဃုအီၣ်ဃုအီဝဲဒၣ်တဘၣ်လၢၤဘၣ်. ဒီးအသုမ့ၢ်ပာ်ဖှိၣ်သးကဲထီၣ်က့ၤတၢ်တမံၤဃီတခါဃီဘျီဒုဒီး အသုကလဲၤဃုအီၣ်ဃုအီလၢ ကလဲၤဃံအီၣ်မ့ၤဆွံဒီး ကလဲၤဃံအီၣ် ဒ့ၣ်ဃံညၣ်ဃံထွံၣ်ဃံထိးဃံလၢပြးယီၢ်အိၣ်န့ၣ်ဒီး အသုလဲၤဃံအီၣ်ဝဲဒၣ်တန့ၢ်လၢၤစ့ၢ်ကီးက့ၤဘၣ်. အဃိန့ၣ်လၢအသုကပာ်ဖှိၣ်ထီၣ်အသုသးန့ၣ်ဒီး လ့ၤတက့ၤမ့ၢ်လၢယတဂၤတၢ်ထံၣ်ကၠိဒီးကျဲန့ၣ်တအိၣ်လၢၤဘၣ်. အသုအိၣ်ခိးဝဲဒၣ်လၢကရၢမိၢ်ပှၢ် စ့ယလဲၤကရၢမိၢ်ပှၢ်ကဝၢ်ဖှိၣ်ဝၢ်တ့ထီၣ်က့ၤဝဲဒၣ်. အသုမ့မ့ၢ်အိၣ်ခိးဝဲဒၣ်လၢကရၢမိၢ်ပှၢ်ဒီးဝဲန့ၣ် တဃၣ်ညါအံၤဒီး ကရၢမိၢ်ပှၢ်န့ၣ် အတဝၢ်ဖှိၣ်ဝၢ်တ့ထီၣ်ဝဲဒၣ်လၢၤဘၣ်. ဘၣ်မနုၤအဃိလဲၣ်န့ၣ် အဝဲ သုးခိးကီၢ်ဆၢ BGF နဲၣ်ရွဲၣ်ခိၣ် စီၤတၢ်အဲၣ်တီတဲဝဲဒၣ်လံဒီး ဘၣ်မနုၤအဃိလၢကရၢမိၢ်ပှၢ်န့ၣ် အတဝၢ်ဖှိၣ်ထီၣ်က့ၤဝဲဒၣ်ကရၢလၢအလီၤပျံၤလီၤပျါသ့ၣ်မတၤတဖၣ်န့ၣ်ဘၣ်လဲၣ်န့ၣ် ကရၢမိၢ်ပှၢ်တဲဝဲဒၣ်လံဒီး နသုမ့ၢ် ပာ်ဖှိၣ်ထီၣ်သး တကရၢမိၢ်ပှၢ်ဒီး ပလုၢ်အီၣ်နသုတပှဲၤဘၣ် ဒီးနသုဟံၣ်ဖိဃီဖိသ့ၣ်မတၤတဖၣ်န့ၣ် အိၣ်ဒီဒူၣ်ဒီထၢညါ ပလုၢ်အီၣ်နသုတပှဲၤဘၣ်. ကရၢမိၢ်ပှၢ်န့ၣ် အတဲဝဲဒၣ်ဒ်န့ၣ် ဘၣ်မနုၤအဃိလၢကရၢမိၢ်ပှၢ်တဲဝဲဒၣ်လၢ အဝဲလုၢ်အီၣ်ဝဲဒၣ်တပှဲၤဘၣ်လဲၣ်. ခီဖျိသးလၢပှၤကဲကရၢမိၢ်ပှၢ်သ့ၣ်မတၤတဖၣ်န့ၣ် တမ့ၢ်ပှၤကမၤတၢ်လၢပှၤဒီတကလုာ်အဂီၢ်ဘၣ်. တၢ်လၢကရၢမိၢ်ပှၢ်န့ၣ် ပှၤမၤတၢ်လၢပှၤနီၢ်ကစၢ်တဂၤအဟံၣ်ဖိဃီဖိအဂီၢ်သ့ၣ်ဃီလီၤ. အဃိန့ၣ် လၢအနီၢ်ကစၢ်တဂၤဟံၣ်ဖိဃီဖိအဂီၢ်ဒီး လၢအသုကလုၢ်အီၣ်ဝဲဒၣ် သုးလီၤပြံပြါတၢ်ကရၢကရိလၢအပိာ်က့ၤပိာ်ခီသ့ၣ်မတၤတဖၣ်န့ၣ် လၢအကဝၤဖှိၣ်ဝၤတ့ၤထီၣ်က့ၤသးလၢအကလုၢ်အီၣ်ဝဲဒၣ်န့ၣ် လုၢ်အီၣ်ဝဲဒၣ်တပှဲၤဘၣ်န့ၣ်သ့လီၤ. မ့မ့ၢ်ဒ်သိးလၢကရၢမိၢ်ပှၢ်မ့ၢ်မၤတၢ်လၢ ပကညီဒီတကလုာ်အဂီၢ်န့ၣ်ဒီး မ့ၢ်တၢ်ကရၢကရိပှဲၤပှဲၤန့ၣ်လီၤဒီး အဝဲ ပပှၤကညီပပှၤကမျၢၢ်ဖိန့ၣ် လုၢ်အီၣ်ဝဲဒၣ်တပှဲၤဘၣ်န့ၣ် ပတဘၣ်လိၣ်ဆိကမိၣ်ဘၣ်. ပကဘၣ်ကွၢ်ဝဲဒၣ်ဒ်အံၤ, တၢ်လၢပနုာ်လီၤတၢ်ပၢၢ်ဆၢပူၤ ပလဲၤကဲသံၣ်ကဲသုးအံၤန့ၣ် ပလဲၤမၤမနုၤလဲၣ်. တၢ်လၢပနုာ်လီၤတၢ်ပၢၢ်ဆၢပူၤ ပလဲၤကဲသံၣ်ကဲသုး ပဖီၣ်ကျိဖီၣ်ဝၣ် ပယိးထီၣ်တၢ်စုကဝဲၤအံၤန့ၣ် တမ့ၢ်လၢပလဲၤဖဲးအီၣ်ဃုာ်ဘၣ်, တမ့ၢ်လၢပလဲၤမၤအီၣ်စ့ဘၣ်, တမ့ၢ်လၢပလဲၤဃုအီၣ်ဃုာ်အီၣ်ဘၣ်. တၢ်လၢပနုာ်လီၤတၢ်ပၢၢ်ဆၢပူၤ တၢ်လၢပလဲၤကဲသုး တၢ်လၢပယိးထီၣ်တၢ်စုကဝဲၤအံၤန့ၣ် ပမၤတၢ်လၢထံကီၢ်ဒီးပှၤကလုာ်အဂီၢ်, အခီပညီန့ၣ် ပမၤတၢ်လၢပှၤအါဂၤအဂီၢ်, ပမၤတၢ်လၢပှၤအါဂၤအဂီၢ်ဒီး မတၤတဂၤကဘၣ်လုၢ်အီၣ်ပှၤလဲၣ်ဒီး ပကညီဖိ ပအိၣ်ဖိစီၤဖိ ပပှၤကလုာ်ဖိ ကဘၣ်လုၢ်အီၣ်ပှၤနီၤ. အဃိန့ၣ် တၢ်လၢကလၢမိၢ်ပှၢ်တဲဝဲဒၣ်လၢအသုလုၢ်အီၣ်ဝဲဒၣ်တပှဲၤဘၣ်န့ၣ် ခီဖျိသးလၢကလၢမိၢ်ပှၢ်န့ၣ် တမၤတၢ်လၢပကညီဒီတကလုာ်အဂီၢ်ဘၣ်အဃိ ကရၢမိၢ်ပှၢ်န့ၣ် အဝဲမၤဝဲဒၣ်လၢအဟံၣ်ဖိဃီဖိအဂီၢ်, ကရၢမိၢ်ပှၢ်န့ၣ် အဝဲတထံၣ်ကၠိဝဲဒၣ်လၢၤဘၣ်လၢအပှၤကမျၢၢ်ဖိ လၢအဝဲဟးအိၣ်လၢပှၤထံဂုၤကီၢ်ဂၤ အိၣ်သကုၤဆးဒးဟီၣ်ခိၣ်ချၢသ့ၣ်မတၤတဖၣ်န့ၣ် ကရၢမိၢ်ပှၢ်တထံၣ်ကၠိဝဲဒၣ်လၢၤဘၣ်. ဘၣ်မနုၤအဃိ ကရၢမိၢ်ပှၢ်တထံၣ်ကၠိဝဲဒၣ်ဘၣ်လဲၣ်. ကရၢမိၢ်ပှၢ်တမ့ၢ်အဝဲမၤတၢ်လၢပှၤအါဂၤအဂီၢ်ဒီး ကရၢမိၢ်ပှၢ်အဝဲမၤတၢ်လၢအနီၢ်ကစၢ်တဂၤအဂီၢ်ဒီး အဝဲထံၣ်ကၠိဝဲဒၣ်ဒ်န့ၣ်ဒီး အဃိန့ၣ် အဝဲထံၣ်ကၠိဝဲဒၣ်ဖဲအခိၣ်အဃၢၤသ့ၣ်မတၤတဖၣ်န့ၣ် ဒီးတၢ်ကရၢကရိလၢအလီၤပြံပြါအပိာ်က့ၤပိာ်ခီသ့ၣ်မတၤတဖၣ်န့ၣ် မ့ၢ်ဟဲက့ၤပာ်ဖှိၣ်ပာ်တ့ၤအီၤသးဒီး လၢအကရၢအီၣ်ဝဲဒၣ်န့ၣ် လုၢ်အီၣ်ဝဲဒၣ်တပှဲၤဘၣ်န့ၣ် ဝဲန့ၣ် ပကွၢ်ကၠိဖျါပၠးဝဲဒၣ်က့ၤကြၢးလီၤ. မ့မ့ၢ်ဒ်သိးလၢအဝဲမ့ၢ်မၤတၢ်လၢပှၤဒီတကလုာ်အဂီၢ်ဒီး ပသံၣ်ပသုးပှဲၤပှဲၤန့ၣ်လီၤဒီး ပလုၢ်အီၣ်တပှဲၤဘၣ်သ့ၣ်သ့ဧါ. တၢ်တထံၣ်န့ၣ်နီၤ ပကတဲမၤဒိယဲၢ် တၢ်တထံၣ်န့ၣ် ခဲပထံၣ်ဘၣ်အခါအံၤန့ၣ် ပကညီဖိဟဲထီၣ်အိၣ်လၢကီၢ်ကၠီၣ်တဲၣ်ပူၤသ့ၣ်မတၤတဖၣ်အံၤန့ၣ် ပကညီဖိအိၣ်ဒိၣ်ထီၣ်လၢကီၢ်သူလ့ၤပူၤ အိၣ်ဖျဲၣ်လီၤလၢကီၢ်သူလ့ၤပူၤ ဟဲထီၣ်ဃုအီၣ်ဃုအီၣ်လၢကီၢ်ကၠီၣ်တဲၣ်အပူၤသ့ၣ်မတၤတဖၣ်အံၤန့ၣ် တနံၣ်တနံၣ်န့ၣ် အသုကဘၣ်တ့ဝဲဒၣ်လံာ်အၢကီၤသး လံာ်အၢကီၤသးတနံၣ်တနံၣ်န့ၣ် နသုဆိကမိၣ်ဝဲဒၣ်ဧါ အဝဲနံၣ်ကျိၣ်နံၣ်စ့စါလဲၣ် ဒီးပကဘၣ်လဲၤတ့လၢမတၤတဂၤအစုပူၤလီၤ. ပကဘၣ်လဲၤတ့လၢပြးယီၣ်အစုပူၤ ဒီးမ့မ့ၢ်လၢပဟးဖံးဟးမၤတၢ်န့ၣ် ပကဘၣ်အိၣ်ဒီးလံာ်အၢကီၤသးတဘ့ၣ်ဒီးယ့ၤ လံာ်အၢကီၤသးတဘ့ၣ်န့ၣ် မတၤကဘၣ်တ့န့ၢ်ပှၤလီၤ. ကၠီၣ်တဲၣ်ကဘၣ်တ့န့ၢ်ပှၤ ဒီးကျိၣ်စ့သ့ၣ်မတၤတဖၣ်န့ၣ် ကဘၣ်လဲၤလၢမတၤအစုပူၤလီၤ. လဲၤလၢကၠီၣ်တဲၣ်အစုပူၤ ဆိကမိၣ်ဝဲဒၣ်ဧါ ကရၢမိၢ်ပှၢ်မ့ၢ်မၤတၢ်လၢအပှၤကလုာ်ဖိအဂီၢ်န့ၣ် အပှၤကမျၢၢ်ဖိလၢအဟဲထီၣ်ဃုအီၣ်ဃုအီၣ်လၢ ကီၢ်ကၠီၣ်တဲၣ်အပူၤသ့ၣ်မတၤတဖၣ်န့ၣ် အဝဲကဘၣ်အိၣ်ဒီးလံာ်အၢကီၤသး ဒီးလံာ်အၢကီၤသးသ့ၣ်မတၤတဖၣ်န့ၣ် ဒီးတနံၣ်တဘျီ ပှၤကဘၣ်တ့ဝဲဒၣ်န့ၣ် ဒီးကျိၣ်စ့သ့ၣ်မတၤတဖၣ်န့ၣ် အဝဲကလဲၤလၢမတၤတဂၤအထၢၣ်ပူၤလီၤ. လဲၤဝဲဒၣ်လၢကရၢမိၢ်ပှၢ်အထၢၣ်ပူၤ တနံၣ်တဘျီန့ၣ် ကရၢမိၢ်ပှၢ်ကဒိးန့ၢ်ဘၣ်စ့စါလဲၣ်. ဖှဲဖှဲန့ၣ်မးတကးဒံးဘၣ် ကရၢမိၢ်ပှၢ်မ့ၢ်မၤဖှိၣ်မၤတံၤထီၣ်ဝဲဒၣ် ကရၢမိၢ်ပှၢ်ဆိကမိၣ်ဝဲဒၣ် ဟ့ ခဲအံၤပကမၤဖးဒိၣ်တၢ်လီၤ ပကလိၣ်ဘၣ်ကျိၣ်လိၣ်ဘၣ်စ့မတၤဒ်လဲၣ် ပကညီဖိအိၣ်လၢကီၢ်ကၠီၣ်တဲၣ်ပူၤသ့ၣ်မတၤတဖၣ်န့ၣ်နီၤ ပတတဲလၢထံချၢကီၢ်ချၢသ့ၣ်မတၤတဖၣ်န့ၣ်ဘၣ် လၢကီၢ်ကၠီၣ်တဲၣ်ပူၤသ့ၣ်မတၤတဖၣ်န့ၣ် တလါန့ၣ်တဂၤသၢပှၢ် တလါန့ၣ်တဂၤသၢပှၢ် တလါန့ၣ်တဂၤသၢပှၢ်ဖဲလီၤ. နဆိကမိၣ်ဝဲဒၣ်အီၤ တလါန့ၣ်ကနံၣ်စါလဲၣ်. အဝဲတကွၢ်ကၠိဝဲဒၣ်လၢၤ တၢ်တဖၣ်န့ၣ် တၢ်မဲာ်သးတလိၣ်လိၣ် အဝဲကမၤန့ၢ်အပှၤကမျၢၢ်ထံဖိကီၢ်ဖိ အလံာ်အၢကီၤသးသ့ၣ်မတၤတဖၣ်န့ၣ်ကနံၣ်န့ၣ် အလဲၢ်အူသီကတၢၢ်န့ၣ် အဝဲကဘၣ်အိၣ်ဒီးမနုၤလီၤ. အလဲၢ်အူသီန့ၣ် ကရၢမိၢ်ပှၢ်န့ၣ် အဝဲကဘၣ်အိၣ်ဒီးတၢ်ပၢလီၤနီၢ်ကစၢ်သး ဒီးတၢ်ခွဲးတၢ်ယာ် တၢ်ထဲသိးတုၤသိး တၢ်တမံၤဃီတခါဃီ ကဘၣ်အိၣ်ဝဲဒၣ်ထံ ကဘၣ်အိၣ်ဝဲဒၣ်ဒီးကီၢ်သ့ၣ်မတၤတဖၣ်န့ၣ် ဒီးကဘၣ်အိၣ်ဝဲဒၣ်ထံ ကဘၣ်အိၣ်ဝဲဒၣ်ဒီးကီၢ်ဒီး ပကဘၣ်မၤဒ်လဲၣ် ဒ်သိးလၢပကအိၣ်ဒီးထံ ဒ်သိးလၢပကအိၣ်ဒီးကီၢ်န့ၣ် ဒီးပကဲသံၣ်ကဲသုးန့ၣ် ပမၤမနုၤလဲၣ် ပကဘၣ်ကွၢ်ယၤ ပကဲသံၣ်ကဲသုးန့ၣ် မ့ၢ်ပလဲၤကဝဲၤအီၣ်ဃီဧါ မ့ၢ်ပလဲၤကံၣ်အီၣ်တၢ်ဒိးတၢ်လၣ်ဃီဧါ မ့ၢ်ပလဲၤဖဲးအီၣ်ဃုာ်ဃီဧါ မ့ၢ်ပလဲၤဂဲၤအီၣ်စ့ဃီဧါ ပကဘၣ်ကွၢ်သု တၢ်လၢပကဲသံၣ်ကဲသုး ပနုာ်လီၤတၢ်ပၢၢ်ဆၢပူၤအံၤန့ၣ်ဒီး ပကမၤမနုၤလဲၣ် တၢ်တခါန့ၣ် ပကဘၣ်ကွၢ်ဝဲဒၣ်ဒ်န့ၣ်သု အဃိန့ၣ် ကရၢမိၢ်ပှၢ်န့ၣ် အဝဲတကွၢ်ကၠိဝဲဒၣ်ဒ်န့ၣ်ဘၣ်. ကရၢမိၢ်ပှၢ်န့ၣ် အဝဲကွၢ်ကၠိဝဲဒၣ်တမံၤလၢ အဝဲကအိၣ်မူလၢပြးယီၣ်အစုဒုၣ်စုတီၤဖီလာ် ကအိၣ်မူဝဲဒၣ်လၢပြးယီၣ်အခီၣ်ညါသးဖီလာ် အီၣ်မ့ၢ်တအိၣ် အီမ့ၢ်တအိၣ်ဒီး ကလဲၤကွၢ်ထီၣ်ဝဲဒၣ်ပြးယီၣ်အမဲာ် ပြးယီၣ်အ့ၣ်ဆူးအီၣ်ဝဲဒၣ် ဒ့ၣ်ဃံညၣ်ဃံသ့ၣ်မတၤတဖၣ်န့ၣ် လၢအညၣ်အညၣ်န့ၣ် ပြးယီၣ်အီၣ်ဝဲဒၣ်ဝံၤလီၤဒီး ပြးယီၣ်ကွံာ်လီၤဝဲဒၣ်လၢဟံၣ်ဖီလာ်န့ၣ် ကရၢမိၢ်ပှၢ်န့ၣ် ကလဲၤအ့ၣ်အီၣ်ဝဲဒၣ်ဒ်န့ၣ် ကရၢမိၢ်ပှၢ်န့ၣ် အတၢ်ဆိကမိၣ်အတၢ်ပာ်သးအိၣ်ဒ်န့ၣ် အဃိန့ၣ် တၢ်လၢကရၢမိၢ်ပှၢ်န့ၣ် တမ့ၢ်ပှၤမၤတၢ်လၢပကညီဒီတကလုာ်အဂီၢ်ဘၣ်. တၢ်လၢကရၢမိၢ် ပှၢ်မ့ၢ်မၤတၢ်လၢပှၤကညီဒီတကလုာ်အဂီၢ်န့ၣ် ကရၢမိၢ်ပှၢ်န့ၣ် အဝဲကဘၣ်မၤဝဲဒၣ်လၢပှၤကညီဒီတကလုာ်တၢ်ပၢလီၤနီၢ်ကစၢ်သး အခဲအံၤန့ၣ် တမ့ၢ်လၢဝဲကမၤဝဲဒၣ်လၢပှၤကညီဒီတကလုာ်တၢ်ပၢလီၤနီၢ်ကစၢ်သးန့ၣ် တမ့ၢ်ဘၣ်. အဃိန့ၣ် ပကဲပှၤကညီဖိသ့ၣ်တဖၣ်အံၤန့ၣ် ကြၢးလၢပကဘၣ်သ့ၣ်ညါ ပကနီၤနီၤန့ၣ် အဝဲတသ့ၣ်ညါဝဲဒၣ်ဘၣ် နၢ်ဟူဝဲဒၣ်လၢပတဲတၢ်ဒ်အံၤဒီး အဝဲကတဲဘၣ်ဖုးဝဲဒၣ်လၢပစံးအၢစံးသီဝဲဒၣ်ပခိၣ်ပနၢ် ပတဲဟးဂီၤဝဲဒၣ်ပကရၢမိၢ်ပှၢ် ပတဲဟးဂီၤတၢ်တမ့ၢ်ဘၣ် ပတဲတၢ်ဒ်အံၤလီၤ မ့ၢ်ဟးဂီၤဒီးလၢကရၢမိၢ်ပှၢ်အဖံးအမၤဝဲဒၣ်သ့ၣ်မတၤတဖၣ်န့ၣ်ဒီး အဂ့ၤထီၣ်ဝါထီၣ်ကသ့ဒံးဧါ. နကွၢ်န့ၢ်သးတၢ်ကရၢကရိတဒူၣ်ဒီးတဒူၣ်ဒီး အဝဲအသုဖံးအသုမၤဝဲဒၣ်သ့ၣ်မတၤတဖၣ်န့ၣ် အဂ့ၤထီၣ်ဝါထီၣ်ကသ့ဒံးဧါ. ပတဲတၢ်ယဲယဲသ့ၣ်လီၤ မ့ၢ်ဟးဂီၤန့ၣ် ပတဲတၢ်ယဲယဲသ့ၣ်လီၤ မ့ၢ်ကဲထီၣ်တၢ်လီၤဖှူတၢ်လီၤဖးန့ၣ် လၢအသုဖံးအသုမၤဝဲဒၣ်သ့ၣ်မတၤတဖၣ်န့ၣ် အဂ့ၤထီၣ်ဝါထီၣ်ကသ့ဒံးဧါ အဖှိၣ်ထီၣ်တ့ၢ်ထီၣ်ကသ့ဒံးဧါ. အဃိန့ၣ် တၢ်လီၤပံပျါတၢ်လီၤဖးသ့ၣ်မတၤတဖၣ်န့ၣ် ပအိၣ်ခိးလၢအဝဲအနီၢ်ကစၢ်က့ၤပာ်ဖှိၣ်ထီၣ်အသးဒီး အဝဲက့ၤပာ်ဖှိၣ်ထီၣ်သးတသ့လၢၤဘၣ်. အက့ၤပာ်ဖှိၣ်ထီၣ်သးသးတတိၤနၢ်ဆါလၢၤဘၣ်. ဘၣ်မနုၤအဃိလဲၣ် အသုအိၣ်ဒီးအသုတၢ်ဖံးတၢ်မၤလီၢ် အသုအိၣ်ဒီးအသုခိၣ်မနံၤလီၢ် ဒီးအသုခိၣ်မနံၤအသုတၢ်ဖံးတၢ်မၤလီၢ်သ့ၣ်မတၤတဖၣ်န့ၣ် အသုမ့ၢ်က့ၤပာ်ဖှိၣ်ထီၣ်သးဒီး ကရၢမိၢ်ပှၢ်ကဲက့ၤတၢ်တဒူၣ်ဃီတထၢဃီန့ၣ် အသုကဘၣ်မၤတၢ်လၢထံကီၢ်ဒီးပှၤကလုာ်အဂီၢ် အသုမ့ၢ်မၤတၢ်လၢထံကီၢ်ဒီးပှၤကလုာ်အဂီၢ်တၢ်ဒီးအသုတၢ်ဖံးတၢ်မၤလီၢ်သ့ၣ်မတၤတဖၣ်န့ၣ် ကဘၣ်ဟးဂီၤကွံာ်. အဃိန့ၣ် အသုတူၢ်ဟးဂီၤဝဲဒၣ်တကဲဘၣ်. ဒီးတၢ်ဖံးတၢ်မၤလီၢ်သ့ၣ်မတၤတဖၣ်န့ၣ် အဝဲဟဲကျဲလၢမတၤအိၣ်လီၤ. တၢ်ဖံးတၢ်မၤလီၢ်သ့ၣ်မတၤတဖၣ်န့ၣ် ဟဲကျဲလၢပှၤတရူးအိၣ် ပှၤတရူးလၢအတဂ့ၤတဝါဘၣ်သ့ၣ်မတၤတဖၣ်န့ၣ် ပှၤတရူးလၢအဂ့ၤအဝါန့ၣ် အိၣ်ဒီးဒ်လၢအစီဆှံလၢအတီလိၤန့ၣ် အိၣ်ဒီးဒ် ဘၣ်ဆၣ်ပှၤတရူးလၢအသုဒိးန့ၢ်ဘၣ်ဝဲဒၣ်တၢ်ဖံးတၢ်မၤလၢပှၤတရူးအအိၣ်သ့ၣ်မတၤတဖၣ်န့ၣ် ပှၤတရူးတကျါန့ၣ် တမ့ၢ်ပှၤဂ့ၤပှၤဝါန့ၣ်တမ့ၢ် ပှၤမ့ၢ်ဂ့ၤပှၤမ့ၢ်ဝါန့ၣ် တမ့ၢ်လၢပှၤကဟဲဃုအီၣ်ဃးအီၣ်လၢအသုကျါတမ့ၢ်ဘၣ်. ခီဖျိသးလၢပှၤတကျါန့ၣ် တမ့ၢ်ပှၤဂ့ၤပှၤဝါဘၣ်. အသုအိၣ်လၢအသုထံသုကီၢ်န့ၣ် အသုထံခိၣ်ကီၢ်ခိၣ်န့ၣ် တတူၢ်လိာ်အသုဘၣ်. အသုတၢ်ဖံးတၢ်မၤသ့ၣ်မတၤတဖၣ်န့ၣ် အသုမၤဟးဂီၤဝဲဒၣ်အသုအပှၤတရူးဖိကဒဲကဒဲအဃိန့ၣ်ဒီး အသုထံခိၣ်ကီၢ်ခိၣ်န့ၣ် တတူၢ်လိာ်အသုဘၣ်. အသုထံခိၣ်ကီၢ်ခိၣ်တတူၢ်လိာ်အသုတၢ်ဖံးတၢ်မၤဘျီန့ၣ် အသုန့ၣ်ကဘၣ်ဟးထီၣ်ကွံာ် ကဘၣ်ဟးထီၣ် ကဘၣ်ဃုဝဲဒၣ်အသုတၢ်လီၢ်တၢ်ကျဲန့ၣ် ဟးဃုအဃုဝဲဒၣ်ထံၣ်ဝဲဒၣ်ဒီး ပှၤကညီဖိလၢအသူၣ်တပ့ၢ်သးတဆးဘၣ် ထံၣ်ဝဲဒၣ်ဒီးတၢ်တၤကျိၣ်တၤစ့ casino အဆါတၢ်သံၣ်တၢ်မူၤတၢ်ဘှီးသ့ၣ်မတၤတဖၣ်န့ၣ်ဒီး ပှၤကညီဖိသ့ၣ်မတၤတဖၣ်န့ၣ်ဒီး အသူၣ်တပ့ၢ်သးတဆး တၢ်တကျၢၤသံကျၢၤခီအီရူအီရီဒီး တူၢ်လိာ်ဝဲဒၣ်ပှၤတရူးဖိသ့ၣ်မတၤတကျါန့ၣ် တုၤလၢတူၢ်လိာ်ဝဲဒၣ်ပှၤတရူးဖိသ့ၣ်မတၤတဖၣ်န့ၣ်ဟီမး ကဲထီၣ်ဝဲဒၣ်တၢ်ကီတၢ်ခဲလၢပှၤကညီဒီတကလုာ်အဂီၢ်တမ့ၢ်ဧါ. အဝဲကဲထီၣ်ဝဲဒၣ်တၢ်ကီတၢ်ခဲလၢပှၤကညီဒီတကလုာ်အဂီၢ်ဒ်လဲၣ်. ယကဒိးနဲၣ်ဖျါန့ၢ်သု တၢ်လၢပှၤတရူးသ့ၣ်မတၤတဖၣ်န့ၣ် အဝဲကလဲၤအိၣ်ဆီလီၤသးဖဲဖဲန့ၣ် တမ့ၢ်လၢအဝဲကလဲၤဃုအီၣ်ဃးအီၣ်ဖဲဖဲန့ၣ်တမ့ၢ်ဘၣ်. အသုလဲၤဃုအီၣ်ဃးအီၣ်လၢ online ပူၤ လၢ online ပူၤန့ၣ် အဝဲကိးဝဲဒၣ်လၢ call center group အသ့ၣ်မတၤတဖၣ်န့ၣ် လၢမတၤဒုလဲၣ် ဟးတဲလံၣ်တဲလီန့ၢ်ပှၤထံဖိကီၢ်ဖိ ဟးလံၣ်အီၣ်လီအီၣ်ပှၤထံဖိကီၢ်ဖိ ဟး training လွဲန့ၢ်ပှၤထံဖိကီၢ်ဖိ ဟးလံၣ်န့ၢ်လီန့ၢ်ဝဲဒၣ် မ့ၢ်ဝံၤတၢ်ဘျီဒီး မၢဝဲဒၣ်တၢ်လဲၤဖံးတၢ်လဲၤမၤန့ၢ်အတၢ်မၤ တၢ်လဲၤဖံးန့ၢ်မၤန့ၢ်အတၢ်မၤဘျီဒီး မၢဝဲဒၣ်တၢ်ဟဲက့ၤလံၣ်အီၣ်လီအီၣ်က့ၤလိာ်သးကဒဲကဒဲန့ၣ် အဃိန့ၣ် အဝဲကဲထီၣ်က့ၤတၢ်ကီတၢ်ခဲလၢပှၤထံဂုၤကီၢ်ဂၤလၢပှၤထံဖိကီၢ်ဖိ ကဲထီၣ်က့ၤတၢ်ဘၣ်ဒိဘၣ်ထံးလၢပှၤထံကီၢ်ဂၤလၢပှၤထံဖိကီၢ်ဖိအကျါအဃိန့ၣ်ဒီး ပှၤထံၣ်ဝဲဒၣ်လၢပှၤတရူးသ့ၣ်မတၤတကျါန့ၣ် တမ့ၢ်ပှၤတဂ့ၤဘၣ် ဒီးပှၤတရူးသ့ၣ်မတၤတကျါန့ၣ် တမ့ၢ်ပှၤတဂ့ၤဘၣ် ဒီးမတၤတူၢ်လိာ်ဝဲဒၣ် မတၤတဂၤကဟုကယာ်ဟးဝဲဒၣ်လဲၣ် မ့ၢ်ဝဲဒၣ်ပှၤကညီဖိလၢအသူၣ်တပ့ၢ်အသးတဆးဘၣ်လၢ အအီရီအီပီသ့ၣ်မတၤတဖၣ်န့ၣ် အဝဲကဟုကယာ်ဟးဝဲဒၣ်အဃိန့ၣ်ဒီး ပှၤထံၣ်ဝဲဒၣ်လၢပှၤကညီသ့ၣ်မတၤတဖၣ်န့ၣ် အဝဲကဟုကယာ်ဟးဝဲဒၣ် ပှၤတရူးလၢပှၤတဂ့ၤဘၣ်သ့ၣ်မတၤတဖၣ်န့ၣ်ဒီး ကဲထီၣ်ဝဲဒၣ်တၢ်ဟးဂူာ်ဟးဂီၤ ကဲထီၣ်ဝဲဒၣ်တၢ်ဘၣ်ဒိဘၣ်ထံး ပှၤကညီအမံၤအသၣ်ကဘၣ်ဟးဂီၤဝဲဒၣ်လၢပှၤကညီလၢ အတူၢ်လိာ်ဝဲဒၣ်ပှၤတရူးဖိလၢအတဂ့ၤတဝါဘၣ်သ့ၣ်တဖၣ်န့ၣ်လီၤ. တၢ်လၢယအဲၣ်ဒိးပာ်ဖျါထီၣ်ဒုးသ့ၣ်ညါနၢ်ဟူန့ၢ်နသုန့ၣ် မ့ၢ်ဝဲဒၣ်ပှဲၤပှဲၤန့ၣ်လီၤ. နသုကွၢ်ကၠိကွၢ်သၢ ကရၢမိၢ်ပှၢ်န့ၣ် အဝဲမၤတၢ်လၢမတၤတဂၤအဂီၢ်လဲၣ်. အဝဲမၤတၢ်လၢပှၤကညီဒီတကလုာ်အဂီၢ်ဧါ, အဝဲမၤတၢ်လၢအဟံၣ်ဖိဃီဖိအဂီၢ်ဧါ. အဝဲမ့ၢ်မၤတၢ်လၢပှၤကညီဒီတကလုာ်အဂီၢ်န့ၣ် ဘၣ်မနုၤအဃိလၢအဝဲတဝၢ်ဖှိၣ်ဝၢ်တံၤထီၣ်ဝဲဒၣ် တၢ်လီၤပျံၤပျါတၢ်လီၤဖးသ့ၣ်မတၤတဖၣ်န့ၣ်ဘၣ်လဲၣ်. အဝဲမ့ၢ်ဝၢ်ဖှိၣ်ဝၢ်တံၤထီၣ်ဝဲဒၣ်န့ၣ်သ့ အဝဲတဲဝဲဒၣ်လၢ အဝဲလုၢ်အီၣ်ဝဲဒၣ်တပှဲၤဘၣ်. တၢ်လၢအဝဲလုၢ်အီၣ်ဝဲဒၣ်တပှဲၤဘၣ်အခီပညီန့ၣ်ဒီး တမ့ၢ်လၢအဝဲမၤတၢ်လၢပှၤကညီဒီတကလုာ်အဂီၢ်ဘၣ်. တၢ်လၢအဝဲမ့ၢ်မၤတၢ်လၢပှၤကညီဒီတကလုာ်အဂီၢ်ဒီး ပှၤကညီဒီတကလုာ်န့ၣ် ပကဘၣ်လုၢ်အီၣ်ပသံၣ်ပသုး, ပကဘၣ်ဒိးအီၣ်ဒိးအီပသံၣ်ပသုး, ပကဘၣ်ကူၣ်စါယၤဘျါဝဲဒၣ်ပသံၣ်ပသုး, အဝဲကဘၣ်ကွၢ်ကၠိဝဲဒၣ်ဒ်န့ၣ် အဝဲမ့ၢ်မၤတၢ်လၢပှၤကညီဒီတကလုာ်အဂီၢ်န့ၣ် အဝဲအံၤအဝဲတကွၢ်ကၠိဝဲဒၣ်ဘၣ်, အဝဲတထံၣ်ဝဲလၢၤဘၣ်. အပှၤကလုာ်ဖိ ပှၤကညီဖိအိၣ်သကုၤဆးဒးဟီၣ်ခိၣ်ချၢသ့ၣ်မတၤတဖၣ်န့ၣ် အဝဲတထံၣ်ကၠိဝဲဒၣ်လၢၤဘၣ်. အဝဲထံၣ်ကၠိဝဲဒၣ်တမံၤဖဲအဟံၣ်ဖိဃီဖိန့ၣ် ပှၤတဒူၣ်န့ၣ် မ့ၢ်ဟဲက့ၤပာ်ဖှိၣ်လၢတပှၤဒီးပလုၢ်အီၣ်တပှဲၤဘၣ်, ဝဲန့ၣ်ဒီးယတူၢ်လိာ်သ့, နဟံၣ်ဖိဃီဖိဒီးနလုၢ်အီၣ်တပှဲၤဘၣ်. ဖဲနဟံၣ်ဖိဃီဖိတဖျၢၣ်အဂီၢ်တဝဲန့ၣ် နကလုၢ်အီၣ်လီၤဒီး ပဟဲက့ၤပာ်ဖှိၣ်အီၤသ့ၣ်မတၤတဖၣ်ဒီးအဟံၣ်ဖိဃီဖိဒီး နလုၢ်အီၣ်တပှဲၤဘၣ်ဝဲန့ၣ် ယတူၢ်လိာ်သ့ဝဲန့ၣ် ဒ်သိးလၢနတၢ်တဲန့ၣ် ခီဖျိသးလၢနတမၤတၢ်လၢပှၤအါဂၤအဂီၢ်ဘၣ်အဃိ အဃိန့ၣ်ဒီး တၢ်လၢယအဲၣ်ဒိးပာ်ဖျါထီၣ်ဒုးသ့ၣ်ညါဒုးနၢ်ဟူန့ၢ်နသုန့ၣ် မ့ၢ်ဝဲဒၣ်ပှဲၤပှဲၤအံၤလီၤ. ခ့ပှၤပှၤဒိကနၣ်တၢ်ဖိသ့ၣ်ကိးဂၤဒဲး နသုကနၣ်ဒီး မ့ၢ်အကဲဘျုးကဲဖှိၣ်လၢနသုဂီၢ်ဧါ, မ့ၢ်အခီပညီအိၣ်လၢနသုဂီၢ်ဧါ, မ့ၢ်အကဲထီၣ်တၢ်ဘၣ်ဒိဘၣ်ထံးလၢနသုဂီၢ်ဧါ, မ့ၢ်ကဲထီၣ်တၢ်တမံၤတမံၤဒီး ဝံသးစူၤဟဲ comment တဲကျၢၤသးဖဲတၢ်ဖီလာ်အံၤန့ၣ် ကယၤနီၤ, ဒ်သိးလၢယကသ့ၣ်ညါ တၢ်လၢယပာ်ဖျါထီၣ်သ့ၣ်မတၤတဖၣ်န့ၣ် အဝဲဘၣ်ဒိဘၣ်ထံးဝဲဒၣ်ဒ်န့ၣ် အဝဲကဲထီၣ်တၢ်လီၤဖှူတၢ်လီၤဖးဒ်န့ၣ် ဒီးအဝဲကဲထီၣ်ဝဲဒၣ်တၢ်ဟးဂူာ်ဟးဂီၤဒ်န့ၣ် မ့ၢ်ဝံၤတၢ်န့ၣ်ဒီး တၢ်လၢယပာ်ဖျါသ့ၣ်မတၤတဖၣ်န့ၣ် အမ့ၢ်ဝၣ်နသုနၢ်ပူၤ အမ့ၢ်လီၤပလိာ်သးနသုသူၣ်သုသး မ့ၢ်ကဲတၢ်တမံၤဃီတခါဃီဒီး နသုထံၣ်ကၠိ နသုတၢ်ကွၢ်ကၠိန့ၣ် သးပ့ၤနီၣ်ဆီၣ်ထံဆး မ့ၢ်ဝံၤတၢ်ဒီး သးပ့ၤနီၣ်ဆီၣ်နီၤလီၤဟ့ၣ်န့ၢ်ပှၤလၢအတထံၣ်ဘၣ်ဝဲဒၣ်ဒံးဘၣ် ပှၤလၢအတနၢ်ဟူဘၣ်ဝဲဒၣ်ဒံးဘၣ်သ့ၣ်တဖၣ် ဒ်သိးလၢအသုကထံၣ်ဘၣ်ဝဲဒၣ် ဒ်သိးလၢအသုကနၢ်ဟူဘၣ်ဝဲဒၣ်န့ၣ်ယါ သးပ့ၤနီၣ်ဆီၣ်နီၤလီၤဟ့ၣ်န့ၢ်အသုန့ၣ်တက့ၢ်. မ့ၢ်ဝံၤတၢ်န့ၣ်ဒီး တၢ်လၢအရ့ဒိၣ်ကတၢၢ်တမံၤဃီန့ၣ် ယမ့ၢ်ဆူလီၤတၢ်ဂီၤမူလၢအသီအသီ ဒ်သိးလၢနသုတတပျၢ်ဘၣ် ဒ်သိးလၢနသုကထံၣ်ဘၣ်ဝဲဒၣ်ယတၢ်ဂီၤမူ EP ကိး EP ဒၢးန့ၣ်ဒီး သးပ့ၤနီၣ်ဆီၣ်လူၤပိာ်ထွဲဟ့ၣ်န့ၢ်ဘၣ်လၢယၤတက့ၢ်. ယမ့ၢ်ယတၢ်ဂီၤမူ EP တ EP န့ၣ်ဒီး ယကဒီးတ့ၢ်ဂ့ၤဖဲဖဲန့ၣ်လီၤ. ပကထံၣ်လိာ်သးတၢ်ဂီၤမူလၢအသီနီတ EP ဒီး တၢ်ဂီၤမူလၢအသီနီတ EP ဒီး နမ့ၢ်ယကပာ်ဖျါထီၣ်မနုၤလဲၣ် မ့ၢ်ယကဆူလီၤမနုၤလဲၣ် နသုမ့ၢ်အဲၣ်ဒိးထံၣ်ဘၣ်သး မ့ၢ်အဲၣ်ဒိးကွၢ်ဒိးဘၣ်သး မ့ၢ်အဲၣ်ဒိးနၢ်ဟူဘၣ်သးန့ၣ်ဒီး အိၣ်ခိးကွၢ်ဒိးအိၣ်ခိးကနၣ်ဘၣ်လၢကီး မ့ၢ်တၢ်ဂီၤမူ EP တ EP န့ၣ်ဒီး ယကဒီးတ့ၢ်ဂ့ၤဖဲဖဲအံၤန့ၣ်လီၤ. လီၢ်ခံကတၢၢ်န့ၣ်ဒီး ဆၢဂ့ၤဆၢဝါဘၣ် စံးဘျုးစံးဖှိၣ်ဘၣ် မိၢ်ပၢ်ဖံဖု တံၤတံၤယၤယၤ ခိၣ်နၢ်သရၣ်သမါ ပုၢ်ဝဲၢ်နီၢ်ကၠီ တံၤသကိးသးဘီၣ်မုၣ်ခွါ ယပှၤကလုာ်ကညီပိာ်စီၤသ့ၣ်ကိးဂၤဒဲး အိၣ်လၢထံလီၢ်ကီၢ်ပူၤ အိၣ်လၢထံဆၢကီၢ်ဆၢ အိၣ်လၢကီၢ်ကၠီၣ်တဲၣ်အပူၤ အိၣ်လၢထံချၢကီၢ်ချၢ အိၣ်သကုၤဆးဒးဟီၣ်ခိၣ်ချၢအံၤန့ၣ် မ်တကပှဲၤတၢ်သးခု ကကပှဲၤထီဘိ ဆၢလၢအဂ့ၤထီဘိ ဒီးကပူၤဖျဲးဒီးတၢ်အၢတၢ်သီ ကပူၤဖျဲးဒီးတၢ်သံတၢ်ပှၢ် ကပူၤဖျဲးဒီးတၢ်ဘၣ်ဒိဘၣ်ထံး မၤကဲအီၣ်အိၣ်ကိးဒံနီၢ်ဂၤဒဲးလၢတက့ၢ်န့ၣ် မ့ၢ်ယတၢ်ဆၢဂ့ၤလၢနသုဂီၢ်န့ၣ်လီၤ. တၢ်ဘျုးလီၤ.